ဂီၤနံၤဟါနၤလၢအဂ့ၤကိးနီၢ်ဂၤဒဲးန့ၣ်လီၤ. ကညီဖိကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ကိးနီၢ်ဂၤဒဲး, ပဆၢဂ့ၤဆၢဝါလိာ်ပသးအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါဒုး ပဟဲကဒါက့ၤ ဒီးပကထံၣ်လိာ်က့ၤပသးဒီးပဖုသီသံၣ်, ဒီးဖုသီသံၣ်မဟါန့ၣ်ဒီးပတဲဝဲဒၣ် စီၤ Thompson အဂ့ၢ်တၢတကုာ်, ဒီးခဲခဲအံၤန့ၣ် ပကတဲဝဲဒၣ်အဂ့ၢ်အကုာ်ခံ, ကုာ်ခံကုာ်တကုာ်န့ၣ်ဒီး တၢ်တီခိၣ်ရိၣ်မဲအတၢ်ကတိၤလုၢ်ဒိၣ်ပှ့ၤဒိၣ် အမၤတၢ်ဒ်လဲၣ်. အဃိန့ၣ်ဒီး တဟါညါအံၤဒုး ပကတဲကတၢၢ်ဝဲဒၣ်အကုာ်ခံ, အကုာ်ခံ, ဘၣ်သ့ၣ်သ့ၣ်ဘၣ်ကုာ်သၢန့ၣ် ကဟဲလီၢ်ခံဒီး ပတသ့ၣ်ညါဘၣ် နာ်က့ဒီး ပကတဲဝဲအကုာ်ခံ, အကုာ်ခံမ့ၢ်ကတၢၢ်ဟီဒီး ပက တၢ်ဂ့ၢ်တၢ်ကျိၤမ့ၢ်ကတၢၢ်ဘၣ်ဖုးဟီန့ၣ်ဟီဒီး ပကဆဲးတဲဒီးပှၤလၢအဂၤတဂၤဂ့ၢ်, ဘၣ်မနုၤလဲၣ် အဝဲဒၣ် Thompson နီၤ မ့ၢ်ပှၤလုၢ်ဒိၣ်ပှ့ၤဒိၣ်တဂၤလၢပပှၤကညီဖိအကျါဒီး ဘၣ်တၢ်တတဲအီၤလၢၤဘၣ်. မ့မ့ၢ်လၢဘၣ်အူကၠံန့ၣ်ဒီး တၢ်နၢ်ဟူအီၤ တၢ်သ့ၣ်ညါအီၤဒီး ကဲဒီးပှၤခံဂၤအံၤဒီး မ့ၢ်ပှၤကူၣ်ဘၣ်ကူၣ်သ့ဒီးပှၤထူးပှၤတီၤခံဂၤလၢာ်လီၤ. အဃိန့ၣ်ဒီး တချုးလၢပလဲၤပတဲသကိးတၢ်ဂ့ၢ်ဝဲဘၣ်န့ၣ်, တဟါညါအံၤ ဒ်သုသ့ၣ်ညါတ့ၢ်အီၤအသိးန့ၣ်လီၤ. ပကွဲမုာ်ဒီးတူၢ်လိာ်မုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. ခဲဒုးပကဟ့ၣ်လီၤက့ၤတၢ်ဆၢကတီၢ်လၢပဖုသီသံၣ်အအိၣ်လၢလၢပှဲၤပှဲၤန့ၣ်လီၤ. မ့ၢ်ဖုသီသံၣ် ခဲဒုးပကဟ့ၣ်လီၤတၢ်ဆၢကတီၢ်ဆူနအိၣ်ဒီးနစးထီၣ်သ့လံ. မ့ၢ်မ့ၢ်မ့ၢ် တၢ်ဘျုးလီၤ. ဒီးတၢ်ဆိကတၢၢ်တမံၤ ပသးအိၣ်ဆၢဂ့ၤဆၢဝါဘၣ်ပပှၤကလုာ် ဒီးပအဲၣ်ဒိးဟ့ၣ်ဂံၢ်ဟ့ၣ်ဘါပပှၤကလုာ် လၢအသူၣ်ကထူၣ်ဖျိအသးကထူၣ်ဖျိထီၣ်က့ၤ လၢမ့ၢ်ပှၤကညီ ဒီးကဖီၣ်လီၤက့ၤပစုဒီးပှၤကညီ ဒီးပသွံၣ်ခဲလၢာ်ကမ့ၢ်ဒၣ်ကညီသွံၣ် ဒီးပကမၤန့ၢ်က့ၤကညီတၢ်ခွဲးတၢ်ယာ်တၢ်သဘျ့ ဒီးကပာ်ဂၢၢ်ပာ်ကျၢၤက့ၤကညီအကီၢ်သူလ့ၤ ဒ်စီၤဘးအူကၠံတဲဝဲအသိး ကညီဖိအဘူၣ်တီၢ် ကညီဖိကဘၣ်စံၣ်ညီၣ်တီန့ၣ်လီၤ. အဃိဒီးတဟါအံၤန့ၣ် ပဃ့ကညးဘၣ်ပှၤဒိကနၣ်တၢ်ဖိကိးဂၤဒဲး ဒီးကဆိကမိၣ်တကိး ဒီးကပာ်သူၣ်ပာ်သးတကိး ဒီးယတၢ်ဃုသ့ၣ်ညါအံၤ ဒ်ယမ့ၢ်ပှၤသးပှၢ်တဂၤအသိးန့ၣ်ဒီး ယမ့ၢ်ပှၤကညီ ဒီးယအဲၣ်ဒိးလၢပှၤကညီန့ၣ် ကသ့ၣ်ညါလီၤက့ၤအသးလၢမ့ၢ်ပှၤကညီ, ကသ့ၣ်ညါက့ၤအထူအထံး, ကသ့ၣ်ညါက့ၤအခိၣ်အနၢ်, ကသ့ၣ်ညါက့ၤအတၢ်စံၣ်စိၤတဲစိၤ, ကသ့ၣ်ညါက့ၤအတၢ်လီၤစၢၤလီၤသွဲၣ်လီၤတံၢ်လီၤဆဲး, လူၢ်ထီၣ်ဖးထီၣ်ဖဲလဲၣ်ဖဲလဲၣ်, ကသ့ၣ်ညါက့ၤဝဲအဂီၢ်န့ၣ် ယကတဲအီၤတဆီဝံၤတဆီ တဆီဝံၤတဆီလီၤ. အဃိန့ၣ် ဒ်န့ၣ်အသိးဒီးခဲအံၤန့ၣ် ယအဲၣ်ဒိးတဲဝဲဒၣ် ပခိၣ်ပနၢ်လၢဘၣ်ဃးလၢသူၣ်ဂံၢ်သးကျိၤတဂၤ လၢအမ့ၢ်ဝဲစီၤ Thompson န့ၣ် ယအဲၣ်ဒိးပာ်ဖျါအခိၣ်တီ မ့ၢ်ဒ်အံၤန့ၣ်လီၤ. စီၤ Thompson ပှၤကညီအခိၣ်နၢ်လၢအဂ့ၤကတၢၢ်တဂၤန့ၣ်လီၤ. ခိၣ်နၢ်ဂ့ၤန့ၢ်အအံၤတအိၣ်ဘၣ်. တၢ, အိၣ်ဒီးတၢ်ကူၣ်ဘၣ်ကူၣ်သ့လၢအပတီၢ်ထီၣ်ဘး လၢအဒိၣ်တုာ်ထီတုာ်တဖၣ်န့ၣ်လီၤ. ခံ, အိၣ်ဒီးတၢ်ထူးတၢ်တီၤ ဟံၣ်တၢဟံၣ်ထးတဖၣ်လၢလၢပှဲၤပှဲၤန့ၣ်လီၤ. သၢ, ပာ်ဖျါထီၣ်တၢ်အဲၣ်ပှၤကလုာ်လၢအပတီၢ်ထီကတၢၢ်န့ၣ်လီၤ. လွံၢ်, သူၣ်ဘၣ်သီဘၣ်က့ၤအပှၤကလုာ်လၢအပတီၢ်ထီၣ်ထီထီၣ်ဘးကတၢၢ်စ့ၢ်ကီးန့ၣ်လီၤ. ဒီး ဖိသ့ၣ်လံၤသ့ၣ်ဧၢ, ဖုအဲၣ်ဒိးတဲန့ၢ်သုဒ်န့ၣ်လီၤ. အဝဲအတၢ်သိၣ်တၢ်သီလၢအလုၢ်ဒိၣ်ပှ့ၤဒိၣ်လၢအကလုၢ်ကထါလၢ အိၣ်ကွဲးဃာ်တ့ၢ်အသးသ့ၣ်တဖၣ်လၢဘၣ်တၢ်ကွဲးနီၣ်အီၤန့ၣ် အဝဲတဲဝဲဒၣ်ဒ်လဲၣ်. မုၢ်မဆါတနံၤညါအံၤန့ၣ် တဲဝဲဒၣ် ပှၤကညီအိၣ်ဝဲအါအါဂီၢ်ဂီၢ် လၢအကိးလီၤမ့ၢ် ပှၤကူၣ်ဘၣ်ကူၣ်သ့, ပှၤသ့ပှၤဘၣ်, သရၣ်ဒိၣ်သမါထီ, ဒီးသူၣ်က့သးပှၢ်သ့ၣ်တဖၣ်န့ၣ် လီၤသ့အသးလၢပှၤကလုာ်ဂၤအတၢ်စံးပာ်လၢတဘၣ်ဃးဒီးအီၤ တဲဒၣ်. မ့မ့ၢ်အတၢ်စံးပာ်တခီန့ၣ် ထုးဃီၤဝဲဒၣ်ဆူပှၤကလုာ်ဂၤအခီၣ်ညါသးအဖီလာ် တဲဒၣ်. ဒီးအဂၤကဒီးတထံၣ်န့ၣ် တဲဝဲဒၣ်ဒ်အံၤ, ပှၤကညီဖိန့ၣ် ယုၢ်န့ၢ်သါအဖိမုၣ်ဖိခွါအမံၤလၢပယီၤအကျိာ်, ဒီးကီၤလၤအကျိာ်, ကီၤလၤအမံၤ. အဃိန့ၣ် ဒ်န့ၣ်အသိးဒီး ပှၤသ့ၣ်တဖၣ်အံၤန့ၣ် မ့ၢ်အဆှၢကမၣ်အဖိမုၣ်ဖိခွါလီၤ. လၢအနီၢ်ကစၢ်ဒၣ်ဝဲန့ၣ် ဆိကမိၣ်လီၤအသးလၢ ယမ့ၢ်ယုၢ်န့ၢ်ယဖိမုၣ်ဖိခွါအမံၤလၢ ပှၤကလုာ်ဂၤအကျိာ်န့ၣ် အပတီၢ်ကထီန့ၢ်ဒံးပှၤကညီလီၤ. ဒ်သိးယထိၣ်ယဖံးဘၣ်ခိၣ်ဒီးပှၤဂၤကသ့အဂီၢ်န့ၣ် ယကဘၣ်ယုၢ်န့ၢ်ယဖိမုၣ်ဖိခွါမံၤလၢ ပှၤကလုာ်ဂၤအကျိာ်လီၤ. ပှၤကလုာ်ဂၤအမံၤလီၤ. မၤလီၤမၢ်က့ၤအပှၤကလုာ်အနီၣ်ဂံၢ်ဃီ တသ့ၣ်ညါလီၤအသးဘၣ် တဲဒၣ်. ဒ်ပမ့ၢ်ပှၤတကလုာ်အသိးန့ၣ် မံၤလုၢ်ဒိၣ်ပှ့ၤဒိၣ်ဒ်မိၢ်ပၢ်ဖံဖုကိးတ့ၢ်ဝဲအသိးန့ၣ် ပိာ်ခွါန့ၣ်အမံၤန့ၣ် တၢန့ၣ်ကဘၣ်မံၤစီလီၤ. ပိာ်မုၣ်န့ၣ် အမံၤတၢန့ၣ်ကဘၣ်မံၤနီၢ်လီၤ. ဒီးပိာ်ခွါအမံၤခံန့ၣ် ကဘၣ်မံၤဖးလီၤ. အမံၤသၢန့ၣ်ကဘၣ်မံၤဖီလီၤ ပိာ်မုၣ်န့ၣ်. ဒီးဒ်န့ၣ်အသိးဒီးမံၤလၤသးကပီၤန့ၣ် အိၣ်ဝဲဒၣ် တၢန့ၣ် မံၤလၢအိၣ်ဖျဲၣ်ထီၣ်, မံၤခံန့ၣ် လၢတၢ်မိၢ်တၢ်ပၢ်, မံၤသၢန့ၣ် လၢကဲထီၣ်တၢ်ဖံးတၢ်ဖုလီၤ. အဃိန့ၣ်ဒီး ပဝဲပှၤကညီန့ၣ် ပမံၤလၤသးကပီၤန့ၣ် အပတီၢ်ထီန့ၢ်ဒံးပှၤဂၤလီၤ. တၢ်လၢပယီၤန့ၣ် ပာ်လုၢ်ပာ်ပှ့ၤပာ်လၤပာ်ပီၤဝဲဒၣ်မံၤန့ၣ် အတၢ်ပတီၢ်ထီကတၢၢ်တုၤလၢမုၢ်ဂၢ်ဖါတံၢ်လီၤ, လၢအူဒီးဒီလီၤ. အဃိန့ၣ် မ့ၢ်လၢပှၤကညီသ့ၣ်တဖၣ်န့ၣ် တပာ်လုၢ်ပာ်ပှ့ၤက့ၤအမံၤလၤသးကပီၤဒီး ထံၣ်လီၤစှၤလီၤ လီၤဘံၣ်လီၤဘၢက့ၤ ဒိၣ်ထီၣ်ဒိၣ်ထီၣ်ဆူ ပှၤကလုာ်ဂၤအဖီလာ်, အနီၣ်ဂံၢ်စ့ၢ်ကီး လီၤထံၣ်လီၤစှၤဝဲဒၣ် ခီဖျိလၢမံၤအဃိန့ၣ် အိၣ်ဝဲဒၣ်ဒီဒူၣ်န့ၣ်လီၤ. ဒ်ပစံးတၢ်ကလုၢ်အသိးန့ၣ် မံၤလၢအမ့ၢ်မီၢ်, မံၤလၢအမ့ၢ်မး, မံၤလၢအမ့ၢ်ဒီး, မံၤလၢအမ့ၢ်အူသ့ၣ်တဖၣ်န့ၣ် မ့ၢ်ဒၣ်ပယီၤအမံၤ ဒီးတၢ်ပာ်ပနီၣ်လၢမ့ၢ်ပယီၤအကလုာ်လီၤ. မ့မ့ၢ်မံၤလၢ ကၠီၤ, နီၢ်, ဖီ, ဖးသ့ၣ်တဖၣ်န့ၣ် မ့ၢ်ဝဲဒၣ် ပှၤကညီအကလုာ်အမံၤန့ၣ်လီၤ. တၢ်ပာ်ပနီၣ်ဒ်န့ၣ် လၢတၢ်ဂ့ၢ်ဒ်န့ၣ်အဃိသတးဒီး ပှၤကညီအနီၣ်ဂံၢ်စှၤလီၤခီဖျိလၢ မံၤသ့ၣ်တဖၣ်အံၤအဃိန့ၣ်လီၤ. လၢတၢ်ဂ့ၢ်ဒ်န့ၣ်အသိးန့ၣ်ဒီး ပှၤကညီလၢ အဒိးကိးလီၤအသးလၢ မ့ၢ်ပှၤကညီဒီး တသူပှၤကညီကျိာ်သ့ၣ်တဖၣ်န့ၣ် မ့ၢ်အမၤလီၤမၢ်စ့ၢ်ကီး အပှၤကလုာ်အကျိာ်အကျဲ ဒ်သိးမုၢ်တနံၤအပှၤကလုာ်ကဟါမၢ်အဂီၢ်စ့ၢ်ကီးန့ၣ်လီၤ. သုမ့မ့ၢ်ပှၤကညီဒီး ကတိၤက့ၤပှၤကညီအကျိာ်တဲဒၣ်, သုမ့မ့ၢ်ပှၤကညီဒီး မၤက့ၤပှၤကညီအတၢ် အဝဲဒၣ်န့ၣ် တဃံၣ်န့ၢ်အိၣ်ဒီးဆၢ, ဝးတဃံၣ်န့ၢ်အိၣ်ဒီးဆၢ တဲဒၣ်. ဖုထီၣ်စၢ်တၢ်ကတိၤန့ၣ် ဒီး တဲဝဲဒၣ်ဒ်လဲၣ်န့ၣ်, ပှၤကညီဖိန့ၣ် ဒိးတၢ်ကမၣ်လၢကျဲသ့ၣ်တဖၣ်အံၤခဲလၢာ်ဃၣ်ဃၣ်လံ. ဒီးပှၤကညီဖိန့ၣ် လီၤဖးလၢက့ဒီးဆူအခီလံ, မၤကဒီးဆူအက့ၢ်အလဲ တဲဒၣ်. ဒ်န့ၣ်အသိးန့ၣ်ဒီး ဖိသ့ၣ်လံၤသ့ၣ်ဧၢ တဲဝဲဒၣ်, မိၢ်ပၢ်ဖုဖုတဲဝဲဒၣ်, နမၤပှၤတၢ်နကဲပှၤကုၢ် တဲဒၣ်, နပိာ်ပှၤခံန့ၣ် နကဲပှၤပှၤ သုမ့ၢ်အဲၣ်ဒိးသုမဲာ်ဝါန့ၣ် သုကစၢ်ဘၣ်ပျၢ်, သုမ့ၢ်အဲၣ်ဒိးသုခိၣ်ဘိၣ်န့ၣ် သုကစၢ်ဘၣ်ဘိၣ်လီၤ တဲဒၣ်. အဃိန့ၣ်ဒ်န့ၣ်အသိးန့ၣ်ဒီး တၢ်ကတိၤသ့ၣ်တဖၣ်လၢယဂီၢ်န့ၣ် မ့ၢ်ဝဲဒၣ်တၢ်ကတိၤလုၢ်ဒိၣ်ပှ့ၤဒိၣ်ဒ်ယမ့ၢ်ပှၤတကလုာ်, အဃိဒီးလၢယဲတဂၤအဂီၢ်န့ၣ် ယဆိကမိၣ်လၢမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢယဂီၢ် ဒီးလၢယပှၤကလုာ်အဂီၢ်စ့ၢ်ကီး ယဆိကမိၣ်လၢပှၤကညီကိးဂၤဒဲး မ့ၢ်ပဲာ်ထီၣ်ဖျိထီၣ်ဒီး မ့ၢ်ဝဲ အဝဲတၢ်ကတိၤလုၢ်ဒိၣ်ပှ့ၤဒိၣ်လၢ ကညီဖိခဲလၢာ်အဂီၢ်န့ၣ် ယတဲသ့လီၤ. လၢတၢ်ဒ်န့ၣ်အသိးန့ၣ်ဒီး လၢတဟါအံၤအဂီၢ်န့ၣ် ဘၣ်ဃးစီၤထီမံၤစၢၤတဂၤအံၤန့ၣ် ယအဲၣ်ဒိးလၢယပှၤကလုာ်ခိၣ်နၢ်မ့ၢ်ဂ့ၤ, ယပှၤကလုာ်ထံဖိကီၢ်ဖိမ့ၢ်ဂ့ၤ, ယပှၤကလုာ်သူၣ်ဘီၣ်သးစၢ်မ့ၢ်ဂ့ၤ, ကြၢးဃုသ့ၣ်ညါအဂ့ၢ်အကျိၤကိးဂၤဒဲးန့ၣ်လီၤ. ပှၤဝဲအံၤန့ၣ် ဒ်ယတဲတ့ၢ်လၢထးအသိးန့ၣ် ယထံၣ်န့ၢ်အီၤလၢဝံအတၢ်ကတိၤပူၤ, လၢတၢ်န့ၣ်အဃိန့ၣ်ဒီး တၢ်လၢဝံအတၢ်ကတိၤန့ၣ် အဝဲလၢထီၣ်ပှဲၤထီၣ်လီၤ. ဘၣ်ဆၣ်ဒီးန့ၣ် ဝံအတၢ်ကတိၤန့ၣ် တနီၤအကျါန့ၣ် ကတိၤကၠိဝဲဒၣ်, တနီၤကျါကတိၤတၢ်လၢအပူၤကွံာ်လၢပတသ့ၣ်ညါ လၢတၢ်န့ၣ်န့ၣ်အဃိန့ၣ်ဒီး ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤယပှၤကလုာ်လၢ ယတၢ်ကတိၤလၢ တဘျီအံၤ ဒ်သိးယပှၤကလုာ်ယပှၤကညီ ကဖုးသံနီၣ်ထီၣ်က့ၤအသး ဒီးဒ်သိးယနၢ်ဟူဘၣ်တၢ်ကစီၣ်အသိးန့ၣ် ပှၤအါဂၤ တဲတဲသီက့ၤခိၣ်နၢ်လၢမ့ၢ်ပှၤကညီဒီးဘၣ်မနုၤအဃိထုးထီၣ် statement လၢ ပယီၤကျိာ်လဲၣ်. နပာ်ဒိၣ်ပှၤဒီးပှၤအိၣ်လၢနဖီခိၣ်လီၤ. နကိးပှၤလၢသရၣ်ဒီးပှၤကိးနၤလၢပျဲၢ်လီၤန့ၣ် ပဘၣ်နၢ်ပၢၢ်လီၤပသး တၢ်ခါန့ၣ် ယဆိကမိၣ်ဒ်န့ၣ်မး. အဃိန့ၣ်ဒီး ပပှၤကညီန့ၣ် ကိးပယီၤလၢသရၣ်ဒီး ဘၣ်သ့ၣ်သ့ၣ်မုၢ်လၢ်လၢပယီၤကဒုးအီၤ ပဒုၣ်တပဒုၣ်အတဲဘၣ်ဘၣ်. မ့တမ့ၢ်ပယီၤကဟ့ၣ်ကီးအစ့တဘၣ်ခံဘၣ် ဒ်န့ၣ်ဟီယၤတဘၣ်လီၤ. အဃိန့ၣ် ပမ့ၢ်ကတၢၢ်လၢမိၢ်ပၢ်ဖံဖုအတၢ်စံးပာ်ပခီဒီးတဲဝဲဒၣ် အဝဲ နမုၢ်လၢ်ပှၤဃံန့ၣ် နတမၤဘၣ်ထါဘၣ်. နမုၢ်လၢ်ပှၤခီၣ်လိာ်ဃံန့ၣ် နလဲၤကီၢ်တတုၤဘၣ်. နပာ်ဒိၣ်ပှၤဂၤဒီးပှၤဂၤဒိၣ်လၢနဖီခိၣ်လီၤ. တၢ်ခဲလၢာ်န့ၣ် ကဘၣ်မ့ၢ်ပတၢ်ဒီးပကစၢ်လီၤ. ဒီးဒိဝဲဒၣ်လၢထါန့ၣ် တဲဝဲဒၣ် ဟးမိၢ်အိၣ်ပှၤမိၢ်တဂ့ၤ, ဟးပၢ်အိၣ်ပှၤပၢ်တဂ့ၤ. ပှၤမိၢ်တကိးပှၤလၢမ့ၢ်, ပှၤပၢ်တကိးပှၤလၢမ့ၢ်. ကတီထီၣ်ပကီၢ်သူလ့ၤ, ပှၤဂၤအီၣ်မ့ၤပအီၣ်မ့ၤလီၤ. အဝဲန့ၣ်န့ၣ် မိၢ်ပၢ်ဖံဖုအလုၢ်အထါ လၢတၢ်န့ၣ်အဃိဒီး တၢ်ဝဲအံၤန့ၣ် မ့ၢ်ဝဲဒၣ် ယတၢ်ကတိၤဟ့ၣ်ဂံၢ်ဟ့ၣ်ဘါဒီးခွဲးထူၣ်ဖျိထီၣ်က့ၤယပှၤကလုာ်အသး လၢကသ့ၣ်ညါလီၤက့ၤအသး ဒီးကကိးက့ၤအမိၢ်အပၢ်ဒၣ်ဝဲ ဒ်မ့ၢ်ပှၤတကလုာ်အသိးန့ၣ် မ့ၢ်ယတၢ်မုၢ်လၢ်ဒိၣ်အါအဃိန့ၣ် ယတဲဘၣ်ဖိလံၤန့ၣ်လီၤ. ဒီးဆူမဲာ်ညါတခါန့ၣ် ယအဲၣ်ဒိးတဲဖျါထီၣ်ကဒီးဝဲဒၣ် ဘၣ်ဃးဒီးပှၤကညီအဝံသ့ၣ်တဖၣ်န့ၣ် လၢယဃုသ့ၣ်ညါန့ၣ် ပှၤကညီအဝံန့ၣ် ယဃုသ့ၣ်ညါန့ၣ် ယထံၣ်န့ၢ်ဝဲဒၣ် ပှၤကညီအဝံန့ၣ် အိၣ်ဝဲဒၣ်အဂၤ 60, အဂၤ 60 န့ၣ် တဟါအံၤန့ၣ် ယအဲၣ်ဒိးဖးဖျါထီၣ်န့ၢ်သုအမံၤလီၤ. ယအဲၣ်ဒိးဖးဖျါထီၣ်သုမံၤန့ၣ် ဝံန့ၣ် ပှၤကညီဝံန့ၣ် အိၣ်ဝဲဒၣ်အဂၤ 60 န့ၣ် ပှၤကညီဝံလီၤ. တဘၣ်ဃးဒီးကီၤလၤဝံ တဘၣ်ဃးဒီးပယီၤဝံ တဘၣ်ဃးဒီးတလၢၤအဝံဘၣ်. ပှၤကညီဝံန့ၣ် ပှၤကညီဝံန့ၣ် တၢတဂၤန့ၣ် ကိးဝဲဒၣ်မံၤလၢ ဝံပျဲၢ်ဘီ, ပှၤကညီဝံတၢတဂၤ ကိးဝဲဒၣ်ဝံပျဲၢ်ဘီ, ပှၤကညီဝံခံဂၤတဂၤန့ၣ် ကိးဝဲဒၣ်လၢဝံဖံနီၢ်, ပှၤကညီဝံသၢဂၤတဂၤန့ၣ် ကိးဝဲဒၣ်အမံၤလၢ ဝံတၢ်စံးပာ်, လွံၢ်ဂၤတဂၤန့ၣ် ဝံကၠီၤဖိရၤ, ယဲၢ်ဂၤတဂၤန့ၣ် ဝံစဲးကွဲးကွီၢ်, ဃုဂၤတဂၤန့ၣ် ဝံဘုခိၣ်, နွံဂၤတဂၤန့ၣ် ဝံနီၢ်မုၢ်စူၤ, ဃိးဂၤတဂၤန့ၣ် ဝံနီၢ်မ့ၢ်ဃ့, ခွံဂၤတဂၤန့ၣ် ဝံဖု ကီၢ်အံ, ဝံဖုကီၢ်မုၢ်အံ, ဝံကီၢ်မုၢ်အံနီၤ, အဂၤ 10 န့ၣ် ဝံတဘိၣ်မူ, 11 ဂၤန့ၣ် ဝံမီလ့, 12 ဂၤန့ၣ် ဝံမဲလီ, 12 ဂၤ ဝံမဲလီ, 13 ဂၤန့ၣ် ဝံမဲစီ, 14 ဂၤတဂၤန့ၣ် ဝံမဲကဲၣ်စီ, 15 ဂၤတဂၤန့ၣ် ဝံတဖှးဘိ, 16 ဂၤန့ၣ် ဝံစၢဖိဘှ့, 17 ဂၤတဂၤန့ၣ် ဝံစၢဖိမူ, 18 ဂၤတဂၤန့ၣ် ဝံသးကထံး, 19 ဂၤတဂၤန့ၣ် ဝံမီၢ်ယံာ်, 20 န့ၣ် ဝံလၢၢ်ကျ့သူ, 21 ဂၤန့ၣ် ဝံၡီၣ်မီၣ်, 12 ဂၤန့ၣ် ဝံမူကီၢ်, 13 ဂၤန့ၣ် ဝံဒွဲၣ်ပှိၤ, 14 ဂၤတဂၤန့ၣ် ဝံကဒံၣ်, 25 ဂၤန့ၣ် ဝံကၠၣ်စၢဖူၣ်, 26 ဂၤန့ၣ် ဝံယ့ၣ်ပူကၠူၣ်, 27 ဂၤန့ၣ် ဝံဖုမီၢ်အ့, ဝံဖုမီၢ်အ့, 28 ဂၤန့ၣ် ဝံဖုဖိး, 29 ဂၤန့ၣ် ဝံဖုဘး, 30 န့ၣ် ဝံဖုလီး, 31 ဂၤန့ၣ် ဝံဖုနီၢ်, 32 ဂၤန့ၣ် ဝံဖုက့ၣ်, 33 ဂၤန့ၣ် ဝံဖုပြံး, 34 ဂၤန့ၣ် ဝံဖုဃး, 35 ဂၤတဂၤန့ၣ် ဝံဖုပၢၢ်ဆး, ဝံ 36 ဂၤတဂၤန့ၣ် ဝံဖုလးယံာ်, ဖုလးယံာ်, ဝံ 37 ဂၤတဂၤန့ၣ် ဝံဖုပံ, ဝံ 38 ဂၤန့ၣ် ဝံဆးယဲး, ဝံ 39 ဂၤန့ၣ် ဝံဖုပျီၢ်, 40 န့ၣ် ဝံဘီယီ 41 ဂၤန့ၣ် ဝံမီၢ်ဖဲ, 42 ဂၤတဂၤန့ၣ် ဝံညၣ်လံၣ်, 43 ဂၤန့ၣ် ဝံဆါဘျီး, 44 ဂၤန့ၣ် ဝံချံၣ်ဘီ, ဝံ 45 ဂၤန့ၣ် ဝံလၢၢ်, ဝံ 46 ဂၤန့ၣ် ဝံချၢၣ်, ဝံ 47 ဂၤန့ၣ် ဝံစီၤအ့ဖီ, ဝံ 48 ဂၤန့ၣ် ဝံသးလးထူ, ဝံ 49 ဂၤန့ၣ် ဝံကုသူ, ဝံ 50 ဂၤန့ၣ် ဝံစီၤဖိထး, ဝံ 51 ဂၤန့ၣ် ဝံနၤနၢ, ဝံ 52 ဂၤန့ၣ် ဝံရွှံးအဲ, ဝံ 53 ဂၤန့ၣ် ဝံတမံသူ, ဝံ 44 ဝံမၠးအူ, ဝံ 55 န့ၣ် ဝံဒံးထူ, ဝံ 56 ဂၤန့ၣ် ဝံမီၢ်ကျိ, ဝံ 57 ဂၤန့ၣ် ဝံကတၢၢ်, ဝံ 58 ဂၤန့ၣ် ဝံဘူရ့ၣ်, ဝံ 59 ဂၤန့ၣ် ဝံမၢတီၢ်, ဝံအဂၤ 60 န့ၣ် ဝံဖးကီၢ်ဖုကွဲၤဒၣ်. အဃိန့ၣ်ဒီး ပှၤကညီအဝံန့ၣ်ဝဲဒၣ် အဂၤ 60 န့ၣ်လီၤ. လၢယဃုထံၣ်န့ၢ်က့ၤအီၤန့ၣ် ဒီးပှၤကညီအဝံန့ၣ် တဲဒၣ်န့ၣ် တနီၤအကျါန့ၣ် အဘၣ်ထွဲလိာ်အသး, ဒီးတနီၤအကျါစ့ၢ်ကီး လီၤဆီလိာ်အသး, ဒီးဝံအတၢ်ကတိၤ တနီၤအကျါစ့ၢ်ကီးအိၣ်ဝဲဒၣ်န့ၣ်လီၤ. လၢတၢ်န့ၣ်အဃိဒီး ဒ်ပမ့ၢ်ပှၤတကလုာ်အသိးန့ၣ် ပတလီၤဆီဒီးပှၤကလုာ်ဂၤဘၣ်နီၤ. ဒ်ပှၤကလုာ်ဂၤဝံမီၢ်အိၣ်အသိးန့ၣ် ပဝဲစ့ၢ်ကီးပှၤကညီန့ၣ် ပအိၣ်ဒီးပဝံပမီၢ်လီၤ. ဒီးဒ်ပှၤကလုာ်ဂၤအိၣ်ဒီးအကစၢၢ်ကလိလုၢ်ဒိၣ်ပှ့ၤဒိၣ်အသိးန့ၣ် ပဝဲစ့ၢ်ကီး ပအိၣ်စ့ၢ်ကီးဒီးပကစၢၢ်ကလိလုၢ်ဒိၣ်ပှ့ၤဒိၣ် မိၢ်ပၢ်ဖံဖုလၢပျၢၤတဖၣ်ယၢၤထီၣ်ကိးထီၣ်ဝဲအိၣ်ဝဲစ့ၢ်ကီးလီၤ. ဒီးဒ်ပှၤထူးပှၤယွၤအိၣ်စ့ၢ်ကီးအသိးစ့ၢ်ကီးန့ၣ်ဒီး လၢပထံလီၢ်ကီၢ်ပူၤစ့ၢ်ကီး မိၢ်ပၢ်ဖံဖုအတၢ်စံးပာ် ထါထူးထါယွၤစ့ၢ်ကီးအိၣ်, ဒီးထူလီၢ်ယွၤကျဲစ့ၢ်ကီးလၢတၢ်စံးပာ်တစိၤဘၣ်တစိၤလၢဖိစိၤလံၤစိၤန့ၣ် အိၣ်ဝဲဒၣ်, ဒီးအိၣ်ဒီးထါထူးထါယွၤလီၤ. ဒီးဒ်ပှၤထံကျိထံကွာ်အိၣ်အသိး အထံမူကၠီဆှံအိၣ်အသိးန့ၣ် ပဝဲစ့ၢ်ကီး ပထံကျိထံကွာ် ပထံမူကၠီဆှံစ့ၢ်ကီးအိၣ်ဝဲဒၣ်န့ၣ်လီၤ. အဃိန့ၣ်ဒီးပတလီၤဆီဒီးပှၤကလုာ်ဂၤဘၣ်. ဒ်န့ၣ်အသိးန့ၣ်ဒီး ပဖု ကစၢ်ထီၣ်မဲပၢ်လၢအမ့ၢ်ထီၣ်မုၢ်စၢၤန့ၣ် တဲဝဲဒၣ် ပှၤထူးပှၤယွၤ ဟဲက့ၤကိးထီၣ်အီၤဒီး ပိာ်ထီၣ်ဝဲအခံဒီး ဘၣ်ဆိၣ်ဂ့ၤဆိၣ်ဝါ ဒီးအိၣ်ထီၣ်က့ၤဒီးအထံ အိၣ်ထီၣ်က့ၤဒီးကီၢ်, ဒီးပဝဲပှၤကညီသ့ၣ်တဖၣ်အံၤန့ၣ် ပထူပယွၤဟဲက့ၤကိးထီၣ်က့ၤပှၤဒီး ပတကနူၤဃုာ် ပတကနၣ်ဃုာ်အီၤဘၣ်. အဃိန့ၣ် ဒ်န့ၣ်အသိးန့ၣ်ဒီး ပုၢ်ဒ့ဝါကီၤလၤန့ၣ် သိၣ်ဖိသိၣ်လံၤဒီးတဲဝဲဒၣ် ပတဘၣ်လီၤဂာ်ဒီးပှၤဟးဂီၤဖိလၢသူၣ်ဟံၣ်လၢမဲာ်ခိၣ်ဘၣ်. ယွၤမ့ၢ်တမၤဟံၣ်ဘၣ်ဒီး ပှၤလၢအမၤဝဲတဖၣ်န့ၣ် မၤဝဲကလီကလီလီၤ. အဃိန့ၣ် အဝဲသ့ၣ်အထူအယွၤကိးထီၣ်အီၤဒီး ပိာ်ထီၣ်ဝဲအခံဒီး ဘၣ်ဆိၣ်ဂ့ၤဆိၣ်ဝါဝဲဒၣ်န့ၣ်လီၤ. အဃိဒီးသူၣ်ထီၣ်အခူအဝ့ၢ်ဒီး ဒ်အဝဲသူၣ်ဖိသူၣ်လံၤအသိးန့ၣ် ယွၤမ့ၢ်တကွၢ်ဝ့ၢ်ဒီး ပှၤပၢၤသၣ်တဖၣ်န့ၣ် ဆိးသီဝဲကလီကလီလီၤ. အခဲအံၤပဝဲကညီဖိန့ၣ် ပကျဲမုၢ်ပှၢ်အိၣ်ခံဘိ, တၢတဘိန့ၣ် ပကဘၣ်သူၣ်လီၤပသးဒ်ပမ့ၢ်ပှၤတကလုာ် အိၣ်ဒီးပထူပယွၤလီၤတံၢ်လီၤဆဲးလီၤ. ခံဘိတဘိန့ၣ် ဒ်ပမ့ၢ်ပှၤတကလုာ် ပကဘၣ်အိၣ်ဒီးပထံပကီၢ် အတၢ်သိၣ်တၢ်သီလၢနီၢ်ခိ သဲစးအတၢ်ဘျၢကဘၣ်အိၣ်ဝဲလၢပပှၤကလုာ်အဂီၢ်. အဃိန့ၣ် ပမ့ၢ်ဟံးန့ၢ်ပှၤဂၤအတၢ်သိၣ်တၢ်သီ ပမ့ၢ်ဟံးန့ၢ်ပှၤဂၤအထူအယွၤန့ၣ် ပအိၣ်ဂၢၢ်ဆိးကျၢၤတသ့ဘၣ်. ဒီးပကၠီၣ်ပှၤဖိဒီး မိၢ်ပၢ်ဖံဖုမၤထါတဲဝဲဒၣ်ဒ်လဲၣ်, ကၠီၣ်ပှၤဖိကၠီၣ်သနဲ ပှၤဖိဒီးပှၤစၢ်ဒၣ်ဝဲ, ပှၤဖိဟီၣ်လၢတၢ်အဒ့ မ့မ့ၢ်ပှၤဖိလဲၤကၠီၣ်က့ၤ. အဃိန့ၣ်ဒီး တၢ်ခဲလၢာ်န့ၣ် မိၢ်ပၢ်ဖံဖုသိၣ်ပှၤလၢ ကဘၣ်မ့ၢ်ပတၢ်ဒီးပကစၢ်လီၤ. ပပိာ်ပှၤကျဲဒီး ပတုၤဆူပှၤအဟံၣ်လီၤ. အဃိန့ၣ် မိၢ်ပၢ်ဖံဖုမၤလုၢ်ထါဒီးတဲဝဲဒၣ်ဒ်လဲၣ်, ဟံးထီၣ်ဃဲၣ်ဖိပဲာ်ပကျဲ, ပကျဲအိၣ်လဲၤဒၣ်ပဝဲ, လဲၤအိၣ်ပှၤကျဲတခီတၢၢ်, ပကျဲတခီအိၣ်လီၤဘၢ တဲဝဲဒၣ်. အဃိန့ၣ် ဒ်န့ၣ်အသိးဒီး ယဆၢမုၢ်လၢ်လၢ ယပှၤကလုာ်ယပှၤကညီ ယခိၣ်ယနၢ် မ့ၢ်ပှၤလုၢ်ဒိၣ်ပှ့ၤဒိၣ်, ဒီး ယဖိယလံၤပှၤသူၣ်ဘီၣ်သးစၢ် မ့ၢ်ပှၤလုၢ်ဒိၣ်ပှ့ၤဒိၣ်လၢအမုၢ်နံၤမုၢ်သီထီ, ဒီးချုးန့ၢ်တၢ်ဆၢကတီၢ်ဒီးတၢ်ခွဲးတၢ်ယာ်လၢ တၢ်ကူၣ်ဘၣ်ကူၣ်သ့အဃိဒီး ယမုၢ်လၢ်လၢ ယပှၤကလုာ်ပှၤသူၣ်ဘီၣ်သးစၢ်ခဲလၢာ်တဖၣ်န့ၣ် ယပာ်လုၢ်ပာ်ပှ့ၤအီၤလၢအလုၢ်ဒိၣ်ပှ့ၤဒိၣ်န့ၣ် ဒိၣ်န့ၢ်ဒံးယၤ, မ့မ့ၢ်ယဲန့ၣ် မ့ၢ်ဒၣ်ယဟံးဃာ်တၢ်ကဒုလီၤ. ဒီးတၢ်မုၢ်လၢ်တခီန့ၣ် အိၣ်ဝဲဒၣ်လၢပှၤသူၣ်ဘီၣ်သးစၢ်သ့ၣ်တဖၣ်အဂီၢ်, အဃိဒီးယဆၢမုၢ်လၢ်လၢပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် ကပာ်လုၢ်ပာ်ပှ့ၤလီၤအသး, ဒီးကမ့ၢ်ပှၤလၢ ပဲာ်ထံနီၤဖးတၢ် ဒ်အမ့ၢ်ပှၤတကလုာ်အသိးဒီး ကြၢးစိာ်ကဖီထီၣ်က့ၤပှၤကလုာ်လၢနီၢ်ခိနီၢ်သးဒီး ဒ်မ့ၢ်ပှၤတကလုာ်အသိးန့ၣ် မ့ၢ်ယတၢ်ဟ့ၣ်ဂံၢ်ဟ့ၣ်ဘါလီၤ. အဃိန့ၣ်ဒီး တၢ်လၢယဃုသ့ၣ်ညါန့ၣ် ဘၣ်ဃးပှၤကညီအထူအထံးန့ၣ် ယတဂၤလီၤအဃိဒီး ယဃုယထံၣ်ဖးအါညါ, ဘၣ်ဆၣ်နာ်က့ဒီးတလၢာ်တကၠီဘၣ်ယသ့ၣ်ညါ, ပှၤအါဂၤမးကဘၣ်ဘၣ်စၢၤလီၤ. ဒီးပှၤလၢအဃုထံၣ်န့ၢ်ပှၤကညီအထူအထံးန့ၣ် ပကဆဲးက့ၤအီၤ, ပကဆဲးက့ၤအီၤဒီး ယဲယဃုသ့ၣ်ညါန့ၣ် တၢ်ဆၢကတီၢ်န့ၣ်မ့ၢ်ဝဲဒၣ် 26 နံၣ် လၢယတၢ်ဃုသ့ၣ်ညါပှၤကညီအထူအထံးန့ၣ်, အဃိန့ၣ်ဒီး နၤဂ့ၤယၤဂ့ၤ ပကဃုထံၣ်န့ၢ်က့ၤပထူပထံးဒီး ပကပာ်ဖှိၣ်က့ၤအီၤဒ်မိၢ်ပၢ်ဖံဖုမၤတၢ်န့ၣ် တၢ်ကံးဘုၣ်ပာ်အီၤကတီၢ်, တၢ်ကံးညာ်ပာ်အီၤကတီၢ်, တဘ့ၣ်ပဆါပကၠီၤအီၤ, ခံဘ့ၣ်ပဆါပကၠီၤအီၤ, ဆးဆးမ့ၢ်တူၢ်လိာ်အတီၤ, ကံၣ်ဒ့ၣ်ဂ့ၤကွီဒံးကလီၤ. အဃိန့ၣ် ဒ်န့ၣ်အသိးန့ၣ်ဒီး မှံအိၣ်စၢၤပှၤလၢတၢ်ဒီ, ပှၢ်ဆိစၢၤပှၤလၢတၢ်ဒီ, သံၣ်ခိၣ်သံပအီၣ်ကတီၢ်, ဝၣ်ခိၣ်သံပအီၣ်ကတီၢ်, ကတီၢ်သူၣ်လီၤဃုာ်အသီ, သူၣ်လီၤကတီၢ်ဃုာ်အသီ, သူၣ်လီၤဃုာ်ဒီချၢၣ်ကၠိကွီၢ်, ထိၣ်ကီၢ်စူၢ်က့ၤမိၢ်သးလီၤ. အဃိန့ၣ် ဒ်န့ၣ်အသိးန့ၣ်ဒီး ပဝဲလၢမ့ၢ်ကညီဖိကိးဒံကိးနီၢ်ဂၤဒဲးန့ၣ် ပကခွဲးထူၣ်ဖျိထီၣ်က့ၤပသူၣ်ပသး ဒီးပမဲာ်ချံအကျိၤဖိလၢပကွၢ်တၢ်ဖျါတရှဲန့ၣ် ပကခွဲးက့ၤတၢ်တခိၣ်တဃၣ်ခဲလၢာ်ဒီး ပကကွၢ်ထံကွၢ်ဆးက့ၤပကျဲ ပကပူၤဒၣ်ပဝဲဒ်ပမ့ၢ်ပှၤတကလုာ် ပမ့ၢ်ပှၤတကလုာ်န့ၣ် ပတလီၤဆီန့ၣ်ဒီးပှၤဂၤဘၣ်. ဘၣ်မနုၤအဃိလၢ ပဒိၣ်ကၠိဒိၣ်ကမီၤတန့ၢ်လဲၣ်. ပဝဲပှၤကညီဖိန့ၣ် တၢ်မၤပှၤတတီတလိၤအိၣ်ဝဲ, ဘၣ်ဆၣ်ဒီးပဝဲဒၣ်န့ၣ် ပကဘၣ်သ့ၣ်နီၣ်ထီၣ်က့ၤမိၢ်ပၢ်ဖံဖုတၢ်န့ၣ် ပှၤဂၤဝးဘၢဒီးမိၢ်ဝးဖျါ ဖျါထီၣ်က့ၤဒ်ဆၣ်တိၢ်ဧါ, ပှၤဂၤဝးဘၢဒီးမိၢ်ဝးပျီ ဖျါထီၣ်က့ၤဒ်ဆၣ်တိၢ်ဂီၤ. အဃိန့ၣ် ခဲအံၤန့ၣ် ပဝဲလၢမ့ၢ်ကညီဖိန့ၣ် ယဆၢဒီးမုၢ်လၢ်လၢ ပကပၢၢ်ထီၣ်ဖျိထီၣ်က့ၤ, ဒီးပကဃုထံၣ်နီၣ်က့ၤပတၢ်ဘျုးတၢ်ဖှိၣ်, ပကဃုထံၣ်နီၣ်က့ၤပတၢ်ဂံၢ်တၢ်ဘါ, ဒီးပာ်ဖှိၣ်က့ၤပတၢ်အဲၣ်တၢ်ကွံ, ပာ်ဖှိၣ်က့ၤပတၢ်အဲၣ်ပပှၤကလုာ်, ပသုတမ့ၢ်ပှၤလၢအလီၤဂာ်ဒီးဖုပှဲၤမူအတၢ်ဃဲၤလၢခိၣ်နွံဖျၢၣ်န့ၣ်တဂ့ၤ. ဖုပှဲၤမူအတၢ်ဃဲၤလၢခိၣ်နွံဖျၢၣ်န့ၣ် လၢအကတၢၢ်န့ၣ် ကတၢ်ထီသံလၢမ့ၣ်အူပူၤလီၤ. မ့မ့ၢ်ခိၣ်တဖျၢၣ်ဒီးအမဲာ်နွံဘိန့ၣ် တုၤအပှၤကလုာ်န့ၣ် ပူၤဆူ အဝဲကပိာ်ဖးဒိၣ်တလိၣ်အကျါဒီး မ့ၣ်အူတအီၣ်ဘၣ်, ဒီးကပူၤဖျဲးဝဲဒၣ်လၢမ့ၣ်အူပူၤန့ၣ်လီၤ. အဃိန့ၣ်ဒီး ဖိသရံၤသ့ၣ်ဧၢ, ယဆၢဒီးမုၢ်လၢ် ဒ်န့ၣ်အသိးဒီး ပကမၤဖျါထီၣ်သကိးက့ၤ ပပှၤကညီအတၢ်စံၣ်စိၤတဲစိၤအလုၢ်အလၢ်လၢအမ့ၢ်အတီ မိၢ်ပၢ်ဖံဖုအတၢ်သိၣ်တၢ်သီလၢအမ့ၢ်အတီလၢ ပကဘၣ်ကတီၤထီၣ်က့ၤပကီၢ်သူလ့ၤန့ၣ် မိၢ်ပၢ်ဖံဖုတဲဝဲ အီၣ်ဒ့ၣ်ဒီးကတီၤလ့, အီၣ်ညၣ်ဒီးကတီၤကွံ, အီထံကတီၤထံ အိၣ်ကီၢ်ကတီၤကီၢ်, အိၣ်ကီၢ်ကတီၤကီၢ်မ့ၢ်ဂ့ၤ, ကီၢ်မ့ၢ်လီၤစှၤဘှဲၣ်ဆၣ်က့ၤ, အိၣ်မုာ်ကီၢ်ကျီကီၢ်မ့ၢ်မ့ၢ် ကျီကွံာ်ဆူၣ်ဆဲးကလီၤမဲာ်. ခဲအံၤန့ၣ် ယဆိကမိၣ်လၢပပဝဲပှၤကညီန့ၣ် အဝဲပှၤဃုန့ၢ်ပကျဲဒ်သိးပကအ့ၣ်လိာ်ပသးလီၤ. ပှၤဖှူသူပမဲာ်ပနါ ဒီးပှၤဟ့ၣ်ဂံၢ်ဟ့ၣ်ဘါပှၤ အဘူးကတၢၢ်ပှၤဖိသၣ်လၢအတသ့ၣ်ညါတၢ်န့ၣ် နလဲၤအါပ့ၤအီၤ, နထိနဝဲၢ်ဘူးဧါ, နထိမ့ၢ်ယကဟ့ၣ်နၤစ့ 20, နကဲအဝဲၢ်နထိနပုၢ်ဘူးဧါ, နထိမ့ၢ်ဘူးန့ၣ်ယကဟ့ၣ်နၤ 20, ကဲ လၢပတၢ်သူၣ်လီသးကွံအဃိန့ၣ် ဒီပုၢ်ဝဲၢ်ကဒဲကဒဲဘၣ်ထိလိာ်သး ပှၤအိၣ်လၢတၢ်ကပၤဒီးအါပ့ၤပှၤလၢဒဲကံဒီး လၢတၢ်ဂ့ၢ်န့ၣ်အဃိန့ၣ် ပပှၤကညီစ့ၢ်ကီးန့ၣ် ပသ့ၣ်ညါလၢမုၢ်မဆါတနံၤ ပဒိးတၢ်ကမၣ်လၢကျဲဒ်တဖၣ်အါမးလံ. အဃိန့ၣ် ပကဘၣ်ဖုးသံနီၣ်ထီၣ်က့ၤပသး ဒ်မိၢ်ပၢ်ဖံဖုတဲဝဲဒၣ် မံသပ့ၤထ့န့ၢ်ဘၣ်လံ ဂဲၤဆၢထၢၣ်ပှ့ၤခိၣ်လုၢ် ထံ, ဖုးသံနီၣ်ပှ့ၤခိၣ်လုၢ်ထံ, ပှ့ၤသုးခိၣ်လၢမုၢ်သိဖီ ခွံလီၤဆၣ်အသးသံပယီၤတဲဒၣ်. ဒ်န့ၣ်အသိးန့ၣ်ဒီး ထါသ့ၣ်တဖၣ်အံၤ တမ့ၢ်ယဒိခဲဘၣ် အိၣ်ပာ်လၢမိၢ်ပၢ်ဖံဖုအတၢ်စံးပာ်အပူၤလီၤ. အဃိန့ၣ်ဒီး မ့ၢ်လၢယဃုထံၣ်န့ၢ်အဃိဒီး ယဒိပျၢ်န့ၢ်က့ၤ ယပှၤကလုာ် ယပှၤကညီ ယဖိယလံၤပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် မ့ၢ်တိၢ်န့ၢ်တိၢ်ဃာ်ဒီးသိၣ်လိနဲၣ်လိက့ၤသး ဒ်သိးမုၢ်နံၤခဲလၢာ်ဆူညါန့ၣ် တၢ်လၢအတဘၣ်န့ၣ် ပမၤဘၣ်က့ၤအီၤကသ့, တၢ်လၢအတလိၣ်န့ၣ် ပကမၤလိက့ၤအီၤကသ့, တၢ်လၢအတဃူတဖိးန့ၣ် ပကမၤဃူမၤဖိးက့ၤအီၤကသ့အဂီၢ်န့ၣ် ပဘၣ်ဟံးတၢ်ဂံၢ်တၢ်ဘါလၢမိၢ်ပၢ်ဖံဖုအတၢ်သိၣ်တၢ်သီအပူၤလီၤ. ဒီးဝဲဒၣ်လဲၣ် ထွံၣ်လီၤဖးန့ၣ် ခုကီၢ်သး, ပှၤကညီလီၤဖးန့ၣ်ဘၣ်ဒုၣ်ဒါ, ထွံၣ်ထီၣ်ရိၣ်န့ၣ်န့ၢ်ကီၢ်, ပှၤကညီထီၣ်ရိၣ်န့ၣ်န့ၢ်ဘုဖီ တဲဒၣ်. အဃိန့ၣ်ဒ်န့ၣ်အသိးဒီး ယဆၢဒီးမုၢ်လၢယပှၤကလုာ် ယပှၤကညီ ခိၣ်မ့ၢ်ဂ့ၤ နၢ်မ့ၢ်ဂ့ၤ ယပာ်လုၢ်ပာ်ပှ့ၤအကိးဂၤဒဲး ဒ်အမ့ၢ်ပှၤတကလုာ်အသိးဒီး ကပာ်လုၢ်ပာ်ပှ့ၤစ့ၢ်ကီး မိၢ်ပၢ်ဖံဖုအတၢ်သိၣ်ဂ့ၤသီဘၣ်, ဒီးခိၣ်နၢ်လၢဆှၢပှၤတွၤပှၤလၢအဂ့ၤကတၢၢ်ဒီး ပာ်လီၤန့ၢ်ပှၤတၢ်သိၣ်တၢ်သီဒီးနဲၣ်န့ၢ်ပကျဲသ့ၣ်တဖၣ်န့ၣ် ပကပိာ်အီၤလိၤလိၤန့ၣ် ဒ်သိးပပိာ်ပတၢ်စံးပာ်ကျဲဝဲအံၤန့ၣ် ပခိၣ်ပနၢ်လၢနီၢ်ခိနီၢ်သးန့ၣ် လီၤဂာ်လၢ ပပိာ်ကမၣ်ကျဲ, ပမ့ၢ်ပိာ်ကမၣ်ကျဲဘၣ်ဆၣ်နာ်က့န့ၣ် မိၢ်ပၢ်ဖံဖုမၤထါတဲ ဟးဖျိးကွၢ်က့ၤပလီၢ်ခံ, မ့ၢ်ယံာ်နာ်က့ကဘူးဒံး, ပဒ့ဟးဖျိး ပဒ့လဲၤ ဆူညါမ့ၢ်ထံၣ်တၢ်ခဲ, အဃိန့ၣ်ဒီး ခဲအံၤန့ၣ် ပပှၤကလုာ်ဟးဖျိးယထံၣ်ဒ်န့ၣ်မး တနီၤလံ. အဃိန့ၣ်ဒီး တၢ်လၢပှၤမဲာ်ကဒါန့ၣ် နတဲန့ၣ်တဲန့ၣ်သးဒိၣ်နၤ တၢ်တလိၤဘၣ်ဆၣ်န့ၣ် ကွၢ်ဝဲအတၢ်လိၤဘၣ်ဘူးတဃုလီၤ. တၢ်သ့ၣ်တဖၣ်န့ၣ် အိၣ်ပာ်လၢဝံအတၢ်ကတိၤပူၤ, တၢ်လၢပှၤမဲာ်ကဒါန့ၣ် တဲဝဲဒၣ် နတဲန့ၣ်ကျဲန့ၣ် အဝဲသးဒိၣ်နၤ, ဘၣ်မနုၤလဲၣ် တသ့ၣ်ညါလီၤအသးဘၣ်. အထံထၣ်ကဲထီၣ်လၢအထံခံ, အသ့ၣ်ခီၣ်ထံးကဲထီၣ်လၢသ့ၣ်ကၠီခံ, မုၢ်ထီၣ်ကဲထီၣ်လၢမုၢ်နုာ်အဃိန့ၣ် ပှၤသ့ၣ်တဖၣ်န့ၣ် တၢ်တလိၤဘၣ်ဆၣ်ကွၢ်ဝဲတၢ်လိၤဘူးတဃုလီၤ. အဃိန့ၣ်ဒီးတၢ်ကီတမး ဘၣ်ဆၣ်နာ်က့ဒီးမိၢ်ပၢ်ဖံဖုတဲဝဲဒၣ်ဒ်လဲၣ်, ထံဒုးမၤကယီကယီ, ယံာ်ယံာ်ကဆှံထီၣ်တဘျီ, တ့ၢ်ဂၢၢ်ဂၢၢ်ဒ်ဘျၢၣ်ကဆီ, နသ့ၣ်ဝီက့ၤဒၣ်တဘျီ ကယဲၢ်မိၢ်ဖိမၤမ့ၢ်ဃူ, ဘီထီၣ်တကိးသ့ၣ်ဖျၢၣ်ထူ, တဲဒၣ်. ကယဲၢ်မိၢ်ဖိမၤမ့ၢ်အါ, ဘီထီၣ်တကိးသ့ၣ်ဖျၢၣ်ထါ. လၢတၢ်ဂ့ၢ်ဒ်န့ၣ်အသိးဒီးတၢ်သ့ၣ်တဖၣ်အံၤန့ၣ် မ့ၢ်ဝဲမိၢ်ပၢ်ဖံဖုအထါ လၢအသူၣ်က့ၣ်သီက့ၤပှၤလၢ အပူၤကွံာ်တဖၣ်, ဒီးမုၢ်မဆါတနံၤန့ၣ် ပပှၤကလုာ်ပပှၤကညီတနီၤအကျါန့ၣ် တနၢ်ပၢၢ်လၢထါဒီးအခီပညီဘၣ်. ထါဝဲလၢယတဲခဲအံၤန့ၣ် အိၣ်ဒီးအခီပညီတယုၢ်န့ၣ် အဆၢကတီၢ်နွံကျိၤလီၤ. နွံကပၤလီၤ. အဃိန့ၣ်ဒ်န့ၣ်အသိးဒီး လၢထါအံၤန့ၣ် ယကတဲဘၣ်စဲးပှဲၤအံၤ ဒီးယဆၢဂ့ၤဆၢဝါဘၣ်က့ၤယပှၤကလုာ် ယပှၤကညီဖိလံၤသူၣ်ဘီၣ်သးစၢ် သရၣ်သမါခိၣ်နၢ်လၢအကနၣ်တၢ်ကိးဂၤဒဲး, ဒီးကမ့ၢ်ဝဲဒၣ် တၢ်ကတိၤတခါလၢအခွဲးထီၣ်န့ၢ်က့ၤပနၢ်အံၣ်သူ လၢပကကနၣ်ထံက့ၤ ပတၢ်စံၣ်စိၤတဲစိၤ အကခွဲးထီၣ်န့ၢ်က့ၤပတၢ်တဃၣ်လၢပမဲာ်ချံပူၤ, ဒီးပကကွၢ်ထံကွၢ်ဆးက့ၤတၢ်အဂီၢ်, ဒီးကခွဲးထူၣ်ဖျိထီၣ်က့ၤပသူၣ်ပသး လၢပကဆိကမိၣ်က့ၤတၢ်အဘၣ်ဒီးအကမၣ်, အဝဲန့ၣ်န့ၣ် မ့ၢ်ယတၢ်ဟ့ၣ်ဂံၢ်ဟ့ၣ်ဘါစ့ၢ်ကီးလီၤ. ဒီးယဆၢဒီးမုၢ်လၢ်လၢယပှၤကလုာ်န့ၣ် သုတမ့ၢ်ပှၤလၢမုၢ်နံၤခဲဆူညါန့ၣ် ကဲခံလၢၤတဂ့ၤ. ဒီးယဆၢမုၢ်လၢ်လၢယပှၤကလုာ်လၢမုၢ်နံၤခဲဆူညါန့ၣ် သုတဘၣ်န့ၢ်လၢ အဒုၣ်အဒါအတၢ်လံၣ်တၢ်လီတဂ့ၤန့ၣ် ပှၤကိးဂၤဒဲး ပကလီၤပလိာ်ပသး. အဃိန့ၣ် မိၢ်ပၢ်ဖံဖုမၤထါတဲဝဲဒၣ်, ထံတမှံၤလီန့ၢ်ဆွဲၣ်ဂီၤ, ဆွဲၣ်တသ့ၣ်ညါဆွဲၣ်ဝးလီၤ. ဒ်န့ၣ်အသိးန့ၣ်ဒီး ပပှၤကလုာ်ပခိၣ်ပနၢ်မ့ၢ်ဂ့ၤ, ပထံဖိကီၢ်ဖိကမျၢၢ်မ့ၢ်ဂ့ၤန့ၣ် တနီၤပာ်ခီဖျိလၢ ဆိကမိၣ်လၢထံတခိၣ်လၢဒိၣ်ဖိဝးလီၤ လၢခံလီၤသံဘၣ်တၢ်ကွၢ်စၢ်. အဃိန့ၣ် မိၢ်ပၢ်ဖံဖုမၤဃးထါန့ၣ် ထံတမှံၤလီန့ၢ်ဆွဲၣ်ဂီၤ, ဆွဲၣ်တသ့ၣ်ညါဆွဲၣ်ဝးလီၤ. ပပှၤကညီဖိန့ၣ် ဒိးဘၣ်တၢ်ကမၣ်ဒ်န့ၣ်အိၣ်ဝဲဒၣ်န့ၣ်လီၤ. လၢပကကၠီၣ်ထီၣ်က့ၤပပှၤကလုာ်အဂီၢ်န့ၣ် ပာ်သူၣ်ပာ်သးကိးဂၤဒဲးန့ၣ် ဖု ယသးပှၢ်လံ, ဒီးယသးအိၣ်ဆၢဂ့ၤဆၢဝါက့ၤယပှၤကလုာ်, ယပှၤကလုာ်ယဖိယလံၤမ့ၢ်န့ၢ်က့ၤတၢ်သဘျ့ဒီးတၢ်ခွဲးတၢ်ယာ်, မ့ၢ်အိၣ်က့ၤဒီးအထံအကီၢ်, ဒီးမ့ၢ်ပၢလီၤဆှၢလီၤက့ၤလီၤဘၣ်က့ၤအသးလၢအကစၢ်ဒၣ်ဝဲအတၢ်သိၣ်တၢ်သီလၢနီၢ်ခိနီၢ်သးန့ၣ် ယမ့ၢ်သံဘၣ်ဆၣ်ယသးနုာ်လီၤ. ယတအဲၣ်ဒိးပာ်ဒ့ၣ်ပာ်ကမၣ်ပှၤနီတဂၤဘၣ်. အဃိန့ၣ် တၢ်သူဟဲတၢ်ဝါဟဲတၢ်ဘီဟဲဂီၤဟဲအဃိန့ၣ်ဒီး ဟဲဘၣ်ကဲဒီးတၢ်ကံးညာ်အဝါဆှံတဘ့ၣ်အါမးလီၤ. အဃိန့ၣ်ဒီးလၢခံကတၢၢ် သးအိၣ်ဆၢဂ့ၤဆၢဝါက့ၤ ပှၤဒိကနၣ်တၢ်ဖိကိးဂၤဒဲးလၢ ယွၤအတၢ်ဆိၣ်ဂ့ၤ ကလီၤကဒုမုၢ်ဘၣ်ပှၤကိးဂၤဒဲးန့ၣ်တက့ၢ်မး. တၢ်ဘျုးဒိၣ်မးန့ၣ်လီၤ. ဖုသီသံၣ်အီၤဝဲဒၣ် ပအဲၣ်ဒိးစံးဘျုးဘၣ်က့ၤနၤဒိၣ်မး လၢနဟ့ၣ်ဖျါထီၣ်က့ၤ ပပှၤကညီအလုၢ်အလၢ် တၢ်ဆဲးတၢ်လၤ တၢ်န့ၢ်သါတၢ်စံးပာ် ဒီးပှၤလုၢ်ဒိၣ်ပှ့ၤဒိၣ်လၢအလီၤမၢ်က့ၤသ့ၣ်တဖၣ် ဒီးပအဲၣ်ဒိးတဲဘၣ်ကမျၢၢ်ဒ်န့ၣ်လီၤ. ထံဖိကီၢ်ဖိအဝဲအံၤပအိၣ်ဒီးပဖုသီသံၣ်အဃိန့ၣ်ဒီး ပကတဲဖျါထီၣ်က့ၤ ပပှၤကညီ ပတၢ်ဂ့ၢ်မိၢ်ပှၢ်လၢဘၣ်မနုၤလၢပအဲၣ်ဒိးတဲဖျါထီၣ်က့ၤဝဲဒ်လဲၣ် တၢ်ဝဲအံၤဘၣ်ဃးဒီးပပှၤကညီ ဘၣ်မနုၤလဲၣ်လၢပဖိသၣ်ခါန့ၣ် ပမၤလိဘၣ် ပအိၣ်ဒီးပဝံအဂၤ 60 န့ၣ်ဒီး ပကမၢဖုသီသံၣ် ခဲကဒီးကတဲဝဲဒၣ်တဂၤဘၣ်တဂၤ ဒီးအဝဲန့ၣ်န့ၣ် ပကဆဲးတဲရုၢ်ရုၢ်လီၤ. ပကဆဲးတဲထီၣ်က့ၤပှၤကညီအတၢ်စံးပာ်သ့ၣ်တဖၣ်အံၤ ဝဲဒၣ်လၢပကဒုးနၢ်ဟူက့ၤ ပပှၤကညီ ပပှၤကလုာ် အဝဲန့ၣ်မ့ၢ်ဒၣ်ပတၢ်ဂ့ၢ်မိၢ်ပှၢ် လၢပှၤကနၣ်တၢ်ဖိသ့ၣ်တဖၣ်အဂီၢ်န့ၣ်လီၤ. ပဆၢဂ့ၤဆၢဝါဘၣ်က့ၤ ပှၤကနၣ်တၢ်ဖိကိးနီၢ်ဂၤဒဲး လၢအိၣ်တၢ်လီၢ်ကိးတီၤဒဲး အဒိကတၢၢ် ပကထံၣ်လိာ်က့ၤပသးလၢကီၢ်သူလ့ၤ တၢ်သဘျ့အမုၢ်နံၤ ပှဲၤဒီးတၢ်သူၣ်ခုသးခုန့ၣ် မ့ၢ်ယတၢ်ဆၢဂ့ၤ ဒီးဆၢမုၢ်လၢ်လၢ ဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.